ကဲ, ဟါလၢအဂ့ၤကိးဂၤဒဲးနီၤ, ပအဲၣ်ဒိးတဲဖျါထီၣ်ဘၣ်ဃးကစၢ်ယွၤပျဲလၢ အဝဲ တၢ်မၤတၢ် တၢ်မၤလဲၤမၤကၤတၢ်လၢ အဝဲ မၠၣ်ဝတံၣ် ဝၣ်ခီလၢ ရွှေကုက္ကို သ့ၣ်တဖၣ်န့ၣ် တၢ်လၢကစၢ်ယွၤပျဲပာ်ဖျါယၤန့ၣ် လၢပူၤကွံာ် 6 လါလံနီၤ, လၢပူၤကွံာ် 6 လါလံလၢ 6 လါ 6 months လၢ 6 လါန့ၣ် အဝဲသ့ၣ် သထ့သ့ၣ်တဖၣ်န့ၣ် အဝဲ သထ့သ့ၣ်တဖၣ်န့ၣ် အရှုံးမး အဝဲသ့ၣ်မၤအီၣ်စုမးယံၤန့ၣ် အခဲအံၤနကွၢ်လၢတၢ်ကစီၣ်အိၣ်န့ၣ် လၢထီၣ်ပှဲၤထီၣ် သထ့ဖးဒ့ရှုံးဝဲ သထ့ဘၣ်ဝဲက့ၤဖီၣ်န့ၣ် ကစၢ်ယွၤပျဲဒၣ်န့ၣ် ဘၣ်ပိာ် ကစၢ်ယွၤပျဲလၢ သုးခိၣ် သုးခိၣ်မီၤဆ့သူ ဖဲန့ၣ် ကစၢ်ယွၤပျဲဖဲန့ၣ် မီၤဆ့သူန့ၣ် အဝဲ ယထံၣ်လၢတၢ်လီၢ်တတီၤလၢသဝီတဖျၢၣ် လၢဝ့ၢ်တဖျၢၣ် ဝ့ၢ်တဒိၣ်ဘၣ် ဝ့ၢ်ဖျၢၣ်ပူၤဘျီန့ၣ် ဟဲက့ၤဝဲဒၣ် အိၣ်ဖဲန့ၣ်လီၤဒီး ဒ်ဒီး ထံၣ်လိာ်သးဒီးယၤဒီးတဲဒၣ် တဲဒၣ်ဒီးယၤလီၤဒီး ယသံကွၢ်အီၤဒၣ်ယၤလဲၣ် တဲဝဲသးဖိခွါအိၣ်တီၢ်တဂၤန့ၣ် တဲဝဲ အိၣ်လၢကသံၣ်မူၤဘှီးပူၤတဲဝဲ ဟဲက့ၤအိၣ်ဘှံး ဒီးအိၣ်လၢကသံၣ်မူၤဘှီးပူၤအဃိန့ၣ် လိၣ်ဘၣ်တၢ်ထူၣ်ဖျဲးတဲဝဲ ယဲ okay ဖဲန့ၣ်ပအိၣ်ဒၢးတဖျၢၣ်န့ၣ် အိၣ်ဒီးပှၤဘှီထီၣ်စဲးကဲးလီၤဝဲယၤ ပှၤဘှီထီၣ်စဲးကဲးဝဲယၤ ယဲယလဲၤကွံာ်ဒီးစဲးကဲးတခိၣ် ယမၢဟံၣ်ကစၢ်ဂၤန့ၣ် ဘှီထီၣ်ယၤစဲးကဲး အဝဲထိထီၣ်ဒီးယၤကလံၤ မၤဘၣ်န့ၢ်ယၤစဲးကဲးမနုၤမနုၤ အခီပညီယလဲၤဒုးသ့ၣ်ညါဘၣ် ဖဲန့ၣ်အဝဲဘှီ လၢခံလီၤဒီးမီၤဆ့သူန့ၣ် တၢ်လီၢ်န့ၣ်အအိၣ်ဒီးတိၤန့ၣ် ဒီးကဝီၤကျိာ်ယၤ If you drive a car, one of the worst things you could do right now is pay. ထံၣ်လိာ်သးဒီးယၤဒီးတဲဒၣ် အဝဲထိထီၣ်ဒီးယၤကလံၤ တိၤတဘိလၢဖီခိၣ်လီၤ က့ၤအီၤလၢန့ၣ် အိၣ်ဒီးပျီဝါတက့ၢ်ဘၣ် အိၣ်လၢပျီဝါတၢ်ထံၣ်လဲၤတၢ်လၢန့ၣ် တကဲးန့ၣ် အအိၣ်ဒီး စဲးသ့ၣ်တဖၣ်အနံၤဒီး ပှၤဆါတၢ်လၢတီခိၣ် ပှၤဆါဒ်သိး အဝဲတမီ တလးအပူၤကန့ၣ် ဒီးစဲးဖိအိၣ်ဝးတရံး ဖဲန့ၣ်ပလဲၤ ယဲယလဲၤထီၣ်ယံၤ ယလဲၤထီၣ်လၢကၢၢ်ကပၤ ဖဲန့ၣ်အိၣ်ထံကျိတဘိလီၤဒီး နဘၣ်ခီဂၤလီၤ နဘၣ်ထီၣ်လၢကျဲကပၤ ထီၣ်လၢကျဲကပၤလီၤဒီး ထီၣ်လၢကျဲကပၤလီၤဒီး အဝဲ ယထံၣ်ဝဲဒၣ်သထ့တဒူၣ်ယဲ Hello, hello. အဝဲယထံၣ်ဝဲ မီၤဆ့သူလဲၤထီၣ်ဝဲဒၣ်လၢတၢ်လီၢ်တတီၤ အိၣ်ဒီးပှၤဆါတၢ်ဆဲး လီၤဒီးယဲယလဲၤ ယလဲၤထီၣ်ဖဲန့ၣ်လီၤဒီး ပှၤတဂၤန့ၣ်အဟ့ၣ်လီၤယၤ ယတိၢ်ကီၢ်လၢကျဲ ယတိၢ်ကီၢ်တၢ်ပိာ်မုၣ်တဂၤ လီၤဒီး အဝဲ ဟ့ၣ်လီၤဒၣ်ဖိနီၣ်ဂံၢ် အဝဲကွဲးဝဲလၢသ့ၣ်လၢ်လီၤဝဲယၤ ယကုၢ်လီၤ ယဟးဂီၤကၠီန့ၣ် လီၤယလဲၤထီၣ်တုၤဖဲဝဲဒၣ် အဝဲ ပျီ တၢ်ကၢၢ်ခိၣ်လီၤဒီး ဖဲန့ၣ်ဝဲဆါတၢ်အီၣ်တၢ်အီ ယလဲၤထံၣ်ဝဲဒၣ်သထ့သ့ၣ်တဖၣ်န့ၣ် အဝဲ သထ့သ့ၣ်တဖၣ်န့ၣ် သထ့သ့ၣ်တဖၣ်န့ၣ် ဆ့ၣ်နီၤအီၣ်တၢ် အဝဲသ့ၣ်မၤအီၣ်စုပှၤအံၤန့ၣ် အဆ့တပ့ၢ်ဘၣ် အဝဲသ့ၣ်တၢ်စိ ဖဲန့ၣ် မၤသးအစ့ၣ်ညံးမး သထ့သ့ၣ်တဖၣ်န့ၣ် သထ့သ့ၣ်တဖၣ်န့ၣ် အီၣ်တၢ်ဝံၤလီၤဒီး အဝဲက့ၤ အီၣ်တၢ်ဝံၤလီၤဒီး အဝဲက့ၤအိၣ်လၢတၢ်ကပၤ တၢ်ဆ့ၣ်နီၤလီၢ်အိၣ်ကသူၣ်ဒီးစပွဲဖးထီလီၤ. ဆ့ၣ်နီၤအိၣ်ဝဲဖဲန့ၣ် ကအိၣ်ဂၤ 10 ဘျဲၣ်ယၤ နထံၣ်သ့ၣ်တဖၣ်န့ၣ် နထံၣ်သ့ၣ်တဖၣ်စံးဒီးဘျီဒုး မၤသးဒ်သိး အဝဲသ့ၣ်ဘါထုကဖၣ်တၢ်, ဘါထုကဖၣ်တၢ်လီၤဒုး ယတဲအီၤ အဝဲက Okay နီၤ အဝဲန့ၣ် ယတဲအိၣ်ဒီးတိၤတဘိနီၤ ယတဲယထံၣ်ကစၢ်ယွၤပျးန့ၣ် လၢပူၤကွံာ် 6 လါဘျဲၣ်န့ၣ်နီၤ ကစၢ်ယွၤပျးပူၤကွံာ် 6 လါဘျဲၣ်န့ၣ် ယတိၢ်လီၤကီၢ်ဒီး သုးခိၣ်ဆ့သူနီၤ လၢကစၢ်ယွၤပျးန့ၣ် တိၢ်ကီၢ်လီၤယၤန့ၣ် ကစၢ်ယွၤအသးန့ၣ် ကၠီၤထီၣ်ယၤန့ၣ် ကစၢ်ယွၤအသးန့ၣ် ဒုးကၠီၤထီၣ်ယၤလီၤ ဒုးထံၣ်ယၤယၤန့ၣ် အဃိန့ၣ် အဖိန့ၣ် ဘၣ်သ့ၣ်သ့ၣ်ကအိၣ်လၢတၢ်မူၤတၢ်ဘှီး လၢကမၤတၢ်မူၤတၢ်ဘှီးအဒုးသ့ၣ်ညါဘၣ်. ယကစၢ်ယွၤဒုးထံၣ်ယၤယၤန့ၣ် ဝံၤဘျီန့ၣ် အဝဲဘျီလၢခံလီၤ အိၣ်ဒီးတိၤတဘိ တၢ်လီၢ်တတီၤန့ၣ် အိၣ်ဒီးတိၤလီၤလဲၤခီလၢ အဝဲန့ၣ် ယဆိကမိၣ်ကမ့ၢ်လၢ မြဝတီ ဝါခီလၢပှၤမၤလဲၤမၤကၤ အဝဲသ့ၣ်တၢ်သူၣ်ထီၣ်သ့ၣ်တဖၣ်န့ၣ် ယထံၣ်ဒီးသထ့ဖဲန့ၣ်နီၤ သထ့ဖဲန့ၣ်သ့ၣ်တဖၣ်န့ၣ် အမၤစံးဘှီယၤ အတၢ်အဆိဘီ အသးစံးညံးနီၤ ယတဲဘၣ်လၢ 6 လါ ဒ်ယထံၣ်အသိးဒီးယတဲလီၤနီၤ ယတဲလီၤဒ်ယထံၣ်အသိးဒီးယတဲလီၤအဝဲန့ၣ် ဒီးခဲအံၤဒီး သထ့သ့ၣ်တဖၣ်ကစံးညံးယၤသ့နီၤ ပှၤဖီၣ်ပၠးတၢ်ဆိ ပှၤဖီၣ်ပှၤက့ၤဆှၢပၠးတၢ်ဆိနီၤ ဒီးဆိဝဲယၤ တၢ်သူၣ်ထီၣ်သ့ၣ်တဖၣ်လီၤပှံၢ်လီၤပှီၤကၠီ အမ့ၢ်တၢ်လၢကစၢ်ယွၤပျးယၤ ယလၢအဝဲတခါအံၤ လၢကဘီယူၤခးတၢ်တခါအံၤ ယကတဲပၠးသုကစၢ်ယွၤပျးယၤ ယတဲလီၤတၢ်န့ၣ် တမီၢ်လံဘၣ် အဃိန့ၣ် လံာ်စီဆှံတဲဝဲဒၣ်န့ၣ်ဘၣ်လီၤ. တၢ်ခါယတဲလီၤဂ့ၢ် ယတဲလီၤဂ့ၢ် လၢကဘီယူၤခးလီၤတၢ်ခါအံၤဂ့ၢ် အန့ၣ် 6 လါ 6 လါ လၢ YouTube ဝံၤ ဟါလ့လူယၤ နီၢ်တနံၤညါအံၤန့ၣ် April 29 သီ 2025 တၢ်လၢကစၢ်ယွၤပျးယၤသ့ၣ်တဖၣ် ကီၢ်ပယီၤတၢ်ဂ့ၢ် ယအဲၣ်ဒိးတဲသု ကီၢ်ပယီၤတၢ်ဂ့ၢ် မ့ၢ်တၢ်လၢအရ့ဒိၣ် ဝံသးစူၤ သုမ့ၢ်အဲၣ်ဘၣ်သုဒံၣ် သုမ့ၢ်အဲၣ်ဘၣ်သုဆွေသုမျိုး သုဘူးသုတံၢ်န့ၣ် share နီၢ် သုပှၤကလုာ်န့ၣ် share သုမ့ၢ်အဲၣ်ဘၣ်သုပှၤကလုာ်န့ၣ် share အီၤ ကစၢ်ယွၤဟ့ၣ်ဒုးထံၣ်ယၤတၢ်ထံၣ် ဒီးလၢကီၢ်ပယီၤအဂီၢ် သုဂီၢ် ပှၤကိးကလုာ်ဒဲးအဂီၢ် မ့ၢ်အီၤလဲၣ်ဒုး မ့ၢ်အီၤလဲၣ် စၢၤလီၤဘိပူပူလီၤ. မ့ၢ်အီၤလဲၣ်ကစၢၤပိ မ့ၢ်အီၤလဲၣ်ခးကျိဒီးကဘီယူၤ ခးလီၤသဝီသ့ၣ်တဖၣ် ခးလီၤ ခးလီၤတၢ်တဒ်သိးလၢညါဘၣ် ခးတဖိး အဝဲအ့ၣ်တဖိတၢ်လၢသူၣ်အ့ၣ်တဲသးအ့ၣ်တဲလီၤခဲ ကစၢ်ယွၤပျးယၤ ပှၤစံၣ်ပှၤဃ့ဒီဒူၣ် မ့ၢ်ဘၣ်လၢဒုက္ခသည်လၢဃိလီၤကျိနံၤခိၣ်အဒုးသ့ၣ်ညါဘၣ် ယထံၣ်ပှၤကညီကိးလိစံၣ်ညါ စံၣ်မှံဟးဖျိးဒီဒူၣ် မ့ၢ်အီၤလဲၣ်ခးတဖိးဒီးကျိ ခးပှၤကညီသ့ၣ်ငါကၤလီၤ. ခးပှၤလီၤပှၤကညီပိာ်ပိာ်လီၤ. ပယီၤမ့ၢ်အီၤလဲၣ်န့ၣ် အခးဟ့ၣ်လီၤတၢ်ကလုၢ် ကအ့ၣ်ဖိတၢ်ပိာ်ပိာ်လီၤ. ပှၤဃ့မှံဟးဖျိး ဒံၣ်ဖိကၠီၤတချုးဘၣ်ဒီဒူၣ်လၢသဝီပူၤန့ၣ် ခးဝဲ ပှၤကညီကိးလိခးဝဲ ကၠီၤတၢ်ခးဟးဂီၤဟံၣ်ခဲလၢာ်လီၤ. ခးအ့ၣ်တဖိဝဲဒၣ်န့ၣ် အဃိန့ၣ် အိၣ်လၢဟံၣ်နီတဂၤန့ၣ် ကစၢ်ယွၤပျးဝဲဒၣ်န့ၣ် အိၣ်လၢဟံၣ်နီတဂၤန့ၣ် သုမ့ၢ်အိၣ်လၢဟံၣ်သုဘၣ်လီၤဝဲ, သုမ့ၢ်လီၢ်ကီသုသးသမူ သုမ့ၢ်လီၢ်ကီသုဆွေသုမျိုးန့ၣ် တဲအိၣ်လၢဟံၣ်နီတဂၤန့ၣ် အိၣ်လၢပှၢ်ကျါ အိၣ်လၢ တ့ထီၣ်ဒဲဖိကၠီအိၣ်လၢပှၢ်ကျါ, သုမ့ၢ်အိၣ်လၢဟံၣ်ဒုးသုတပူၤဘၣ်, သုမ့ၢ်အိၣ်လၢဒ်သိး ကစၢ်ယွၤပျးလီၤဒ် ပှၤစံၣ်မှံဟးဖျိးဒီဒူၣ်လီၤ အဝဲခးပှၤသဝီဖိပိာ်ပိာ်လီၤဒီးကဘီယူၤန့ၣ် ခးတဖိးလီၤလၢခံလီၤဒီး ခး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  ခးခးဝဲခးခဲလၢာ်လီၤ. ခးကယဲၢ်မ့ၢ်ထံၣ်န့ၣ် ခးခဲလၢာ်လီၤ. ခးလီၤသဝီပူၤ ခးလီၤဝ့ၢ်ပူၤ ခးဝဲ အကျဲကကတၢၢ်လီၤ အ့ၣ်တဖိတၢ်လဲၤလူၤလီၤခဲ ကစၢ်ယွၤပျးယၤန့ၣ် လၢခံလီၤပှၤဖီၣ်မ့ၢ်အီၤလဲၤချုး ပှၤသဝီဖိဖီၣ်လီၤ အဝဲအိၣ်ခူသူၣ်လၢကၢၢ်ကပၤဒ်သိး အိၣ်လၢထံကျိကပၤကၢၢ်ဖဲန့ၣ် ပှၤပိာ်ခွါပှၤယၤသးခံဂၤန့ၣ် ဖီၣ်မ့ၢ်အီၤလဲၤလီၤဒီး ပှၤမုၢ်ပှၢ်ဖီၣ်စၢၤဝဲန့ၣ် ပှၤဖီၣ်လီၤပှၤစၢၤအီၤလၢချၢဃံ ကစၢ်ယွၤပျးယၤ အဃိန့ၣ် သုမ့ၢ်အဲၣ်ဘၣ်သုပှၤကလုာ် သုမ့ၢ်အဲၣ်ဘၣ်သုပှၤကလုာ်န့ၣ် တဲကျၢၤအီၤ, သုမ့ၢ်အဲၣ်ဘၣ်သုဆွေသုမျိုးလၢကီၢ်ပယီၤန့ၣ် တဲကျၢၤအီၤ, မ့ၢ်အိၣ်လၢဟံၣ်လၢဃီတဂ့ၤ, အိၣ်လၢသဝီပူၤတဂ့ၤ, အိၣ်လၢဒဲကဝီၤပူၤတဂ့ၤ, လၢဃိၣ်လီၤကျိနံၤသ့ၣ်တဖၣ်န့ၣ် မ့ၢ်အီၤလဲၣ်ဒုး ကစၢ်ယွၤပျးလၢတၢ်ထံၣ်ပူၤန့ၣ် မ့ၢ်အီၤလဲၣ် မၢလီၤသုးသ့ၣ်တဖၣ်တဟးခးပှၤကညီပှီၤပှီၤအံၤလီၤ. အဃိန့ၣ် အစိၤကတၢၢ်လီၤ, စိၤကတၢၢ်လီၤ. အဃိန့ၣ် ဝံသးစူၤ share အီၤ လၢသုမ့ၢ်အဲၣ်ဘၣ်သုပှၤကလုာ်လၢအတဘၣ်ဒိဘၣ်ထံးဘၣ်န့ၣ် share အီၤဒ်သိးတၢ်ဝဲ ပှၤကိးဂၤဒဲးကထံၣ်အဂီၢ်, ကပြၢသးလၢထံလီၢ်ကီၢ်ပူၤလၢတဒူလၢတဝီ လၢကလုာ်ဂၤဂ့ၤ ကချ့ကယာ်ကယ့ၤဆ့မိၢ် မြန်မာ ရခိုင် စးသ့ၣ်တဖၣ်န့ၣ် share အီၤ, တၢ်လၢကစၢ်ယွၤပျးခဲန့ၣ် ကစၢ်ယွၤအဲၣ်ဘၣ်ပှၤကီၢ်ပယီၤဖိ, သုအတသံဒ်န့ၣ်တဂ့ၤအဃိန့ၣ် သံကလီကလီလၢကဘီယူၤခးလီၤဘျဲး, ပယီၤခးသံယဲန့ၣ်တဂ့ၤန့ၣ် အဝဲခးလီၤကဘီယူၤဒၣ်တဒ်သိး အဂၤဘၣ်, ကစၢ်ယွၤပျးန့ၣ် အဂၤန့ၣ်ဟးခးဝဲ ကဲပြဲးကဲပြဲးလီၤ. အခဲအံၤန့ၣ် အအ့ၣ်တဖီတၢ်လၢလၢလၢလီၤ လၢအသးသမူထီၣ်တဲာ်လီၤ. အဃိန့ၣ် ပှၤဖီၣ်မ့ၢ်အီၤလဲၤချုးက့ၤ, အဃိန့ၣ် ကစၢ်ယွၤပျးလၢပှၤဖီၣ်မ့ၢ်အီၤလဲၤချုး ဘျီဒီးတချုးပှၤဖီၣ်ချုးအီၤဘၣ်န့ၣ် အဝဲတၢ်ပြူထီၣ် အဝဲခးတဖိးတဝီ, ဟးခးတဖိးဝဲဒၣ်ပှၤက Fire is the only ကဲနီၤ, အဃိန့ၣ် တၢ်သ့ၣ်တဖၣ်အံၤမ့ၢ်တၢ်လၢအလီၤပျံၤနီၤ, တၢ်သ့ၣ်တဖၣ်အံၤ နီၤ, ယတဲဒၣ်န့ၣ် ကစၢ်ယွၤမ့ၢ်တဒုးထံၣ်ယၤဘၣ်ဂ့ၤ ယတတဲယၤဘၣ်နီၤ, ကစၢ်ယွၤဒုးထံၣ်ယၤဒၣ်န့ၣ် တၢ်လၢပကဲကစၢ်ယွၤအခ့အပှၤန့ၣ် အအံၤ ကဘီယူၤခးလီၤတၢ်န့ၣ် လီၤဘျၢလီၤဘျဲ ယတဲဘၣ်လၢ 6 လါဘျဲၣ်န့ၣ် ကစၢ်ယွၤန့ၣ်ပျဲလၢ ကစၢ်ယွၤန့ၣ်ပျဲလၢပှၤတလဲၤခးသုးက့ယဲၢ်တီတီသီသီခါန့ၣ် ကစၢ်ယွၤပျဲယၤဝံၤလံ. ယထံၣ်ဝံၤယတဲလီၤဝံၤ လၢခံတလါဘျဲၣ်လၢထီၣ်ပှဲၤဒီး ကလီၤပျံၤယၤဒီး ဖဲန့ၣ်ခါန့ၣ် အပျဲယၤလၢ အပျဲအပိၢ်စီဝဲလၢဖုဘီ ယလဲၤတုၤလၢဖုဘီသ့ၣ်အိၣ်တၢ်လီၢ်ယၤန့ၣ် ကစၢ်ယွၤန့ၣ် လီၤန့ၣ် ကဘီယူၤဟဲယူၤလီၤတၢ်လီၤဒၣ် ဒီးထီၣ်ဒီးသုးဒီးသံၣ်ယၤန့ၣ် ဘိစၢ်ခးလီၤတၢ်ကရၢကရၢ တတဲလီၤဝံၤ ယထံၣ်ယတဲလီၤဝံၤတလါဘျဲၣ်ဒီး တံၤဖိနိၣ်လီၤဘျဲၣ် အဃိန့ၣ် လၢခံန့ၣ် ကစၢ်ယွၤပျးယၤတဆီတဆီတဆီနီၤ, ပျးယၤတၢ်ဂ့ၢ်လၢ ဖုဘီဂ့ၢ်အဝဲ ပျးယၤအမျိုးအစားဒီဒူၣ်ဖုဘီန့ၣ် အပျးယၤကိၣ်တိၤန့ၣ် ပျးယၤလၢပှၤတပိာ်ခံနီတဂၤလၢၤဘၣ် ဖုဘီန့ၣ် ပှၤအအိၣ်တီၢ်ဂ့ၤတဂၤလၢဒဲဖိတဖျၢၣ်ဘျီဒီးအသုးဖိအိၣ်စှၤတဂၤယၤန့ၣ်မး, ယတနၢ်ပၢၢ် ယထံၣ်ယၤန့ၣ် ပှၤတပျးလၢအခံဖုဘီတဂၤလၢခံ လၢခံန့ၣ် အကဲအသးယၤလၢအဘ့ၣ်ဒီး အဝဲသ့ၣ်တၢ်ဘၣ်ဂ့ၤဂီၤတအိၣ်လၢၤဘၣ် တၢ်လီၤဖးဘၣ်အဝဲသ့ၣ်, ဒီးလၢခံန့ၣ် အပျးယၤဒီးဖုဘီလၢညါတဘျီန့ၣ် အပျးယၤ ကစၢ်ယွၤန့ၣ်ပျးဖုဘီလၢအအိၣ်လၢ အနၢ်တအၢ ယတဲဘၣ်အိၣ်လီၤ YouTube န့ၣ် အနၢ်တအၢ ပှၤအူအီၤပှၤလိၣ်အီၤယဲ ဖုဘီန့ၣ် ပှၤမၤအီၤလၢ တၢ်အူတၢ်ပီၤယဲ, ဖဲန့ၣ် ယတဲလီၤယဲ ယထံၣ်ကစၢ်ယွၤပျးန့ၣ် ထီၣ်သံသူတူယူၤတူပျၢ် အဝဲသးအ depress အီၤယဲနီၤ, ဖဲန့ၣ်အသးဟးဂီၤယဲ မ့ၢ်ကဲထီၣ်သးဒီးအီၤ လၢထီၣ်ပှဲၤထီၣ်ယဲ ယထံၣ်ဒီးလၢ အဝဲသ့ၣ်အိၣ်ဝဲလၢဃိၣ်လီၤကျိနံၤဒီးလၢခံတဆီန့ၣ်ပျးလၢ ဃိၣ်လီၤကျိနံၤအအိၣ်ဘျီဒုး အဝဲအအိၣ်ဒီး ဟံၣ်တဖျၢၣ်လီၤဒုး အအိၣ်ဒီး သးလၢပူၤလီၤဒီး ဒီးလီၤဒီးဃီန့ၣ် တၢ်ဂ့ၢ်ဝဲန့ၣ် အခီပညီအိၣ်ခဲလၢာ်လီၤ. အဝဲသ့ၣ်တၢ်ဂ့ၢ်တၢ်ကျိၤဘၣ်ဃးလၢထံဂ့ၢ်ကီၢ်ဂ့ၢ်, အဃိန့ၣ် အလီၤဃီလၢသ့ၣ် နီၤ အဝဲသ့ၣ်အတၢ်ဘျးစဲလိာ်သး တၢ်သ့ၣ်တဖၣ်န့ၣ် ကဲထီၣ်သးဒီးအီၤခဲလၢာ်လီၤ. တၢ်လၢကစၢ်ယွၤပျးသ့ၣ်တဖၣ် ယထံၣ်သ့ၣ်တဖၣ်န့ၣ် လီၤပျံၤယၤဒီး အဝဲသ့ၣ်ကဲထီၣ်သးပိာ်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  ကဲထီၣ်က့ၤသးလၢလီၢ်ခံ Jesus အဃိန့ၣ် မဟါကထံၣ် video ဟဲထီၣ်တခါအံၤ ဖဲဘူးလၢ မြဝတီ အဘူးလၢဖဲလဲၣ် ကဘီယူၤလီၤစူၤတၢ်လီၤဘျုးလီၤဘျဲးရၣ် အဃိန့ၣ် အဝဲအံၤဒုး တၢ်ဟံၣ်တဖျၢၣ်န့ၣ် အဝဲကဘီတဘ့ၣ်န့ၣ် ဟဲထီၣ်န့ၣ် ကစၢ်ယွၤပျး ဒီးတၢ်ပြူထီၣ် တၢ်ပြူထီၣ်လီၤလီၢ် ထံကျိတဘိ မ့ၢ်ကမ့ၢ်ထံမွဲသူမွဲကျိဧါဒီး ဟဲထီၣ်တကဘီတဘ့ၣ်တဲာ်ဟးဂီၤဝဲဟံၣ်ခံခီန့ၣ် အဝဲန့ၣ်ဒုး မုၢ်တနံၤန့ၣ် ကလီၤဖးလိာ်သး ဒုးသ့ၣ်ညါဘၣ်ကစၢ်ယွၤပျၢ်န့ၣ် အဝဲသ့ၣ်လၢအမၤသကိးတၢ် BGF ဒီးပယီၤန့ၣ် ကလီၤဖးလိာ်သး ဒုးသ့ၣ်ညါဘၣ်အတၢ်န့ၣ် မ့ၢ်ထံကီၢ်န့ၣ် ကလီၤဖးသးခံက့ အခီပညီယသ့ၣ်ညါဘၣ် ကစၢ်ယွၤပျၢ်ယၤန့ၣ် ဘၣ်ဆၣ်နာ်က့ တၢ်ပြူထီၣ်ဒီဒူၣ် တၢ်သဘံၣ်ဘုၣ်တၢ်ပြူထီၣ် တၢ်ဒုးတၢ်ယၤကဲထီၣ် ပှၤစံၣ်မှံဟးဖျိးကဲထီၣ် အဝဲန့ၣ်ဒုး မ့ၢ်ကျိဒုး အဝဲ ဒီးတၢ်ယွ့မဲဂ့ၤ ကစၢ်ပျၢ်အံၤ ယတတဲလီၤဘၣ်, တၢ်ယွ့မဲတခါန့ၣ် အပျၢ်အံၤဒ်သိး မ့မ့ၢ်အီၤလဲၤနၢၤ မ့ၢ်အီၤလဲၤန့ၢ်ဧါ, ကစၢ်ယွၤပျၢ်အတၢ်ယွ့မဲယဲ လၢပူၤကွံာ်တလါခံလါ ကစၢ်ယွၤပျၢ်ယၤ, ယက့ၤတုၤလၢဝ့ၢ်တကူၣ်န့ၣ် ဘျီ ယပိာ်လီၤခံဒီးမ့ၢ်အီၤလဲၤသ့ၣ်, ဒီးယထံၣ်အဝဲဖဲန့ၣ် တၢ်သဘံၣ်သဘုၣ်ဒီးအိၣ်ထီၣ်က့ၤ, တၢ်စိာ်ဘံဘူအိၣ်ထီၣ်တစဲးတမှဲၤန့ၣ်, ကစၢ်ယွၤပျၢ်ယၤန့ၣ် အဝဲသ့ၣ်ဒ်သိး အဝဲသ့ၣ်မၤနၢၤတၢ်လၢမဲာ်န့ၣ် အပိစၢ် တရှဲတလ့ဘၣ်အဃိန့ၣ် ယတတဲဘၣ်မး, တၢ်ဘံဘူရၣ်အပျၢ်ယၤတၢ်ဒ်န့ၣ် ယဲဂ့ၤယတနၢ်ပၢၢ်လၢၤယဘၣ် တၢ်လၢကစၢ်ယွၤပျၢ်အခဲလၢာ်န့ၣ် အဃိန့ၣ် ရှဲရပှၢ် အဃိန့ၣ် တၢ်သ့ၣ်တဖၣ်န့ၣ်မ့ၢ်နီၤ, ကဲဒီးတဲလၢထီၣ်ပှဲၤထီၣ် လၢထီၣ်ပှဲၤထီၣ် လီၤပျံၤညါနီၤ, တၢ်သ့ၣ်တဖၣ် ဒီး အိၣ်တီၢ်လၢ ပှၤဖီၣ်တဖီၣ်န့ၣ် ကွၢ်ကွၢ်သးလၢမုၢ်နံၤခံလၢ ခဲကတၢၢ်လၢကစၢ်ယွၤပျၢ်သ့ၣ်တဖၣ် ကဲထီၣ်လိၣ်ထီၣ် တကဲထီၣ်လိၣ်ထီၣ်န့ၣ် ပကကွၢ်စ့ၢ်ကီးနီၤ. အၤမ့ၣ်, မ့ၢ်အယွ့မဲာ်ဒ်သိးအဝဲသ့ၣ်အဃုထၢထီၣ်တၢ်လၢအသီဧါ, ယတကွၢ်အဝဲသ့ၣ်သဒ့နီတမံၤဘၣ်, ယတနၢ်ပၢၢ်ယဘၣ်, ယထံၣ်ယကန့ၣ်မ့ၢ်လၢကျဲမုၢ်ခိၣ်ဘျီ ယထံၣ်လၢ ဒီးပှၤယွ့မဲာ် ပှၤစွဲမဲာ် ပှၤမနုၤမနုၤတၢ်န့ၣ် ဘံဘူကၠီဃာ်ဘျီ ဒ်သိးမၤသးဒီး တၢ်သဘံၣ်ဘုၣ်ဘၣ်သးအိၣ်ထီၣ်ယၤန့ၣ် ရှုပ်ပ့ပိယၤန့ၣ် အဃိန့ၣ် ယဲဂ့ၤ ယထံၣ်ယၤလီၤမး တၢ်လၢပူၤကွံာ်ခံလါသၢလါန့ၣ် ယထံၣ်ယၤန့ၣ် ယတတဲဘၣ် ယတဲခဲလီၤ. အဃိန့ၣ် ယနၢ်တပၢၢ်နၢ်တဘှါယဘၣ်. အဃိန့ၣ် တၢ်လၢကစၢ်ယွၤပျၢ်တၢ်န့ၣ် တဘျီတခီၣ်ကဲဝဲဒၣ်နနီၢ်သးဘီၣ်န့ၣ် တၢ်ကဲဝဲဒၣ်နဝိညာဉ် နနီၢ်သးပၢ်လၢ ကပျၢ်လိနၤ ကတဲပျၢ်နၤ တၢ်ဝဲန့ၣ် အခီပညီခီပညီတအိၣ်ဘၣ်န့ၣ် ကီမး. အဃိန့ၣ် ကစၢ်ယွၤ train ပှၤလၢအနံၣ်လၢအဆံးမးန့ၣ် ပကဘၣ်ကျိၤထံတၢ်သ့ၣ်တဖၣ် ပကဘၣ်တယၢၤတဲာ်တၢ်ဖးဖး. အဃိန့ၣ် တမ့ၢ်တၢ်လၢအညီလၢပဂီၢ်ယဘၣ်. အဃိန့ၣ် နမ့မ့ၢ်အိၣ်ဘၣ်ဒ်သိး လၢဝံလၢအဒိၣ်ကပၤန့ၣ် ကဲဝဲဒၣ်ညီ အဝဲသ့ၣ်အက့ၤသိၣ်လိနၤတဆီမး နမ့ၢ်အိၣ်ဘၣ်လၢဝံလၢအဒိၣ်ကပၤန့ၣ် ဝံလၢအညါပှၢ်တၢ်လဲၤခီဖျိအိၣ်သ့ၣ်တဖၣ်န့ၣ် အဃိန့ၣ် အဝဲန့ၣ်ကဲထီၣ်ဝဲဒၣ် တၢ်လၢအမၤစၢၤနၤဖးဒိၣ်ညါမး. ခဲအံၤဒုးတၢ်ပျၢ်နၤ တၢ်ပျၢ်ယၤဒီဒူၣ်တခီမ့ၢ်လၢ ယတိၢ်ကီၢ်ဒီးယ့ၣ်ၡူးဝံၤန့ၣ် ယတကျၢၤဘၣ် ယတနၢ်ပၢၢ်ဘၣ်. ယနီၢ်သးဘီၣ်တခါန့ၣ် ကစၢ်ယွၤပျၢ်ဒီယုၢ်ဂ့ၤယကျၢၤဘၣ်. ယယံာ်အနံၣ်အါထီၣ်မး ယကျၢၤထီၣ်စဲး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  ယသ့ၣ်ညါထီၣ် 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 ယတဲတဲဝဲလီၤ ယ delete လၢခံလီၤလၢထီၣ်ပှဲၤထီၣ် ယတဲတဲတဲ ယ delete လၢခံလီၤလၢထီၣ်ပှဲၤထီၣ်ယၤန့ၣ်မး. ယဘၣ်ပျံၤယဲ ယတဲ ယတဲတၢ်သ့ၣ်တဖၣ်န့ၣ် နဘၣ်ပျံၤယဲတၢ်အံၤ လီၤပျံၤယဲနီၤ နမ့ၢ်ဆိကမိၣ်န့ၣ် တၢ်လၢညါဂ့ၤ ဝံသ့ၣ်တဖၣ်ပှၤလူၤဃိ ပှၤလူၤမၤသံအီၤ တဲဒၣ် ထံၣ်တၢ်ဒီးတဲဒၣ်န့ၣ် နတဲအီၤန့ၣ် တဲဒ်သိးကစၢ်ယွၤပာ်ဖျါ တမ့ၢ်နသ့ၣ်ညါတၢ်နီတမံၤအဃိန့ၣ် တၢ်ခဲလၢာ်န့ၣ် ဟဲခီဖျိလၢကစၢ်ယွၤလီၤ. တၢ်ခဲလၢာ်န့ၣ် ဟဲခီဖျိလၢကစၢ်ယွၤလီၤ. တမ့ၢ်လၢပ ကစၢ်ယွၤမ့ၢ်တပျးဘၣ်န့ၣ် ပထံၣ်တသ့ဘၣ်နီၤ. အဃိန့ၣ် တၢ်ဘျုးကိးဂၤဒဲး ယွၤဆိၣ်ဂ့ၤ.